ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 26 သီ 2023 ဒီးပကမၤလိသကိးလံာ် 1 ယိၤဟၣ် အဆၢဒိၣ် 10 အဆၢဖိ 1 ပၢၢ်လၢ 29 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, နဘျုးနဖှိၣ်လၢပှဲၤထူးထီၣ်လၢပဂီၢ်ဒီးတၢ်ဘျုးလီၤ. လၢနံၣ်သီလါသီပူၤ ပမၤလိကစၢ်ယွၤကလုၢ်ကထါဒီးအခဲပၢၢ်တုၤလၢ 1 ယိၤဟၣ် အဆၢဒိၣ် 10 ဒီးပစံးဘျုးက့ၤနၤအသိးန့ၣ်ဒီး ပအိၣ်ကတဲာ်ကတီၤပသး, ကစၢ်ယွၤခွဲးသူၣ်ခွဲးပျီပသး, လုၢ်လီၤသူၣ်စီသးဆှံ, သူၣ်တီသးလိၤ, တၢ်နုာ်ပၢၢ်နၢ်ဘှါ, တၢ်ဆိၣ်ဂ့ၤဆိၣ်ဝါ, ဒီးပကဒိၣ်ထီၣ်အါထီၣ် လၢယွၤအဘီအမုၢ်အတၢ်သးခုကစီၣ်, ဒီးယွၤအတၢ်တီတၢ်လိၤအတၢ်စီတၢ်ဆှံပူၤကသ့န့ၣ်, မၤစၢၤက့ၤပှၤဒီးဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲလၢအိၣ်လၢထံလီၢ်ကီၢ်ပူၤ, ဒူသဝီတၢ်အိၣ်ဖှိၣ် ခိအ့ရှၢၣ်ကီၢ်သ့ၣ်တဖၣ်အပူၤ ကစၢ်ဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပှၤလၢအိၣ်လၢထံဆၢကီၢ်ဆၢ, ဒီးလၢထံဂုၤကီၢ်ဂၤခဲလၢာ်, ကစၢ်ကွၢ်လီၤပှၤ, ကစၢ်ဆိၣ်ဂ့ၤက့ၤပှၤတဂၤလၢပလီၢ်ပကျဲ, တၢ်လဲၤက့ၤဖံးမၤအိၣ်ဆိးအီၤခဲလၢာ်အပူၤန့ၣ် ယွၤအမဲာ်, ယွၤအစိကမီၤကလဲၤဃုာ်တၢ်ဒီးပှၤ, ဒီးဆိၣ်ဂ့ၤက့ၤစ့ၢ်ကီးပှၤကလုာ်ပှၤကညီ, ဒီးထံဖိကီၢ်ဖိဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ဒုးတၢ်ယၤ, တၢ်ဃ့ၢ်မှံဟးဖျိး, တၢ်သုးလီၢ်သုးကျဲ, တၢ်အိၣ်လၢဃိာ်ပူၤ, တၢ်စၢဃာ်, ပှၤခဲလၢာ်န့ၣ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ, ပဃ့သးနၤခဲလၢာ် ခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 1 ယိၤဟၣ် အဆၢဒိၣ် 10 ဆၢဖိ 1 ပၢၢ်လၢ 29 အတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်စံးဝဲဒၣ်လၢ ခရံာ်မ့ၢ်ပှၤမၤစၢၤတၢ်, ဒီးခံခါတခါန့ၣ်စံးဝဲဒၣ်လၢ တၢ်မၤလိာ်အသီ, ပကစၢ်သးဘိယ့ၣ်ၡူးခရံာ်အတၢ်မၤလိာ်အသီ, ဒီးသၢခါတခါန့ၣ်န့ၣ် ခရံာ်အဒုၣ်အဒါ, ဒီးလၢ J. Vernon McGee အီၤန့ၣ် အဝဲတဲဒၣ်လၢ Fellowship with God by the Advocacy of Christ, အဝဲန့ၣ် ပရ့လိာ်ပသးဒီးကစၢ်ယွၤ ခီဖျိပကစၢ်သးဘိယ့ၣ်ၡူးခရံာ် အတၢ်မၤန့ၢ်တၢ်လၢပဂီၢ်အံၤန့ၣ်လီၤ. How to have fellowship with each others, ပကအိၣ်ဒီးတၢ်ရ့လိာ်သကိးပသးဒီးတဂၤတဂၤဒ်လဲၣ်. ဒီးတၢ်ဂ့ၢ်သၢမံၤတမံၤ Dear children must not love the world, အဖိဖိသ့ၣ်တဖၣ်အံၤန့ၣ်န့ၣ်, အဖိလၢအအဲၣ်အီၤသ့ၣ်တဖၣ်အံၤန့ၣ်န့ၣ်, အဝဲစီၤယိၤဟၣ်သးပှၢ် ဖိလၢအအဲၣ်အီၤသ့ၣ်တဖၣ် မ်အသုတအဲၣ်ဟီၣ်ခိၣ်ဒီးတၢ်လၢအအိၣ်လၢအပူၤတဂ့ၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပစံးလၢ ဒဲးဘးတၢ်ခံး ဂ့ၢ်လိာ်ခရံာ်, တၢ်လၢတၢ်ဒဲးဘး ဒီးတၢ်ခံးတၢ်နၤ, အဝဲဒၣ်ပှၤလၢအဂ့ၢ်လိာ်ပကစၢ်သးဘိ Antichrist, ဒဲးဘးတၢ်ခံး, ပှၤလၢအဂ့ၢ်လိာ်တၢ်ဒီးပကစၢ်သးဘိယ့ၣ်ၡူးခရံာ်, ပှၤလၢအထီဒါပကစၢ်သးဘိယ့ၣ်ၡူးခရံာ် ကအိၣ်ထီၣ်ဝဲန့ၣ်, အိၣ်ဆိးပာ်ဖှိၣ်ဒ်တၢ်စံး, ဒ်တၢ်စံး, အခီပညီန့ၣ် နကအိၣ်ဆိးရ့လိာ်သးဒီးပၢ်ကစၢ်ဖိကစၢ် ဒ်တၢ်စံးပာ်အိၣ်ဝဲအသိးန့ၣ်လီၤ. ယွၤအတၢ်စံးပာ်အိၣ်ဝဲဒၣ်, အခီပညီန့ၣ် လၢပကရ့လိာ်သကိးပသး, ဒီးပကအိၣ်ဒီးပၢ်ဒီးဖိ, သးစီဆှံအဝဲန့ၣ် ဒ်တၢ်စံးပာ်အိၣ်ဝဲအသိးန့ၣ် အိၣ်ဝဲဒၣ်အံၤန့ၣ်လီၤ. ဒီးတၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 15 လီၤ. အဆၢဖိ 15 န့ၣ် အါတက့ၢ်ပသ့ၣ်ညါန့ၣ်လီၤ. အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ, ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီးပၢ်တၢ်အဲၣ်တအိၣ်ဘၣ်လၢအပူၤဘၣ်. ဒီးပမ့ၢ်ဖးဆူမဲာ်အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ ဖံးညၣ်သးကွံတၢ် ပမဲာ်သးကွံတၢ် အံၤတဃၣ် သးကဖၢလၢန့ၣ် တဘၣ်ဃးဘၣ်ဒီးပၢ်ဘၣ်, မ့ၢ်ဘၣ်ဃးဒီးဟီၣ်ခိၣ်လီၤ. ဒီးဟီၣ်ခိၣ်, ဒီးဟီၣ်ခိၣ်အတၢ်သးကွံန့ၣ် ဒံကွံာ်ဝဲလီၤ. မ့မ့ၢ်ပှၤမၤဖဲယွၤအသးန့ၣ် ကအိၣ်ကဆိးလီၤထူလီၤယိာ်လီၤ. အဝဲန့ၣ်န့ၣ်မ့ၢ် တၢ်ကလုၢ်ထူန့ၣ်လီၤ. တၢ်ကလုၢ်ထူအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်ဒိးန့ၢ်ဘၣ် တၢ်အိၣ်မူနီၢ်နီၢ်န့ၣ်လီၤ. အဝဲအံၤန့ၣ်န့ၣ် ဖဲအဆၢဖိ 8 န့ၣ် စံးဝဲဒၣ် မၤကဒီးစုယကွဲးန့ၢ်သု တၢ်မၤလိာ်အသီ, လၢအမ့ၢ်တၢ်မ့ၢ်တီလၢအဝဲဒၣ်အပူၤ, ဒီးလၢသုပူၤလီၤ. အဂ့ၢ်ဒ်အံၤ, တၢ်ခံးန့ၣ်ဒံကွံာ်ဝဲဒီးတၢ်ကပီၤနီၢ်နီၢ် ကပီၤထီၣ်ခဲကနံၣ်အံၤလီၤ. ဟီၣ်ခိၣ်တဘ့ၣ်အံၤန့ၣ်န့ၣ် အိၣ်မူလဲၤက့ၤဖံးမၤ, ဘၣ်ဆၣ်က့ တၢ်ကပီၤနီၢ်နီၢ်န့ၣ် တထံၣ်ဝဲ, တၢ်ကပီၤနီၢ်နီၢ်န့ၣ် အိၣ်ထီၣ်ဝဲဖဲ ပကစၢ်သးဘိယ့ၣ်ၡူးခရံာ်, ပကစၢ်သးဘိယ့ၣ်ၡူးခရံာ် ဟဲလီၤဒီးအိၣ်မူဝဲဒၣ်. အဃိသတးန့ၣ် မုၢ်မဆါတနံၤညါန့ၣ် နလဲၤနက့ၤနဖံးနမၤထဲလဲၣ်ထဲလဲၣ်ဘၣ်ဆၣ် မ့တမ့ၢ်လၢပကစၢ်သးဘိယ့ၣ်ၡူးခရံာ် အတၢ်ကပီၤကပီၤထီၣ်လၢနပူၤအဃိသတးန့ၣ်ဒီး အဝဲ နတန့ၢ်ဘၣ်ဒံးတၢ်မူနီၢ်နီၢ်, တၢ်ကပီၤနီၢ်နီၢ်, အခီပညီန့ၣ်န့ၣ် တၢ်မၤနီၢ်နီၢ်ဒံးဘၣ်. အခီပညီ တၢ်မၤနီၢ်နီၢ်န့ၣ် မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်န့ၣ်လီၤ. တၢ်ခံးန့ၣ်ဒံကွံာ်ဒီးတၢ်ကပီၤနီၢ်နီၢ် ကပီၤထီၣ်ခဲအံၤလီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ် ပကအိၣ်မူလၢတၢ်နီၢ်နီၢ်အပူၤ, ပသုတအိၣ်လၢတၢ်သူၣ်လီသးကွံ, ပသုတအိၣ်လၢတၢ်ဖံးတၢ်ညၣ်အတၢ်ဆၢဒိၣ်န့ၣ် တၢ်သူၣ်လီသးကွံဒီး ပသုတအိၣ်လၢတၢ်ခံးတၢ်နၤ, ဒီးပသုတအိၣ်လၢတၢ်လူၤဘၣ်ပသးမၤဘၣ်ပသးတဂ့ၤဒီး ပကအိၣ်မူတၢ်အိၣ်မူနီၢ်နီၢ် လၢပကစၢ်သးဘိယ့ၣ်ၡူးခရံာ်အပူၤ, အဝဲန့ၣ်န့ၣ် အဆၢဒိၣ် 20 အဝဲဒၣ် ကတိၤတၢ်ဒီးပှၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် စံးဝဲဒၣ်လၢ ဒဲးဘးခရံာ်ညါ မၤပူၤဟီၣ်, တၢ်လၢပှၤဟီၣ်ခိၣ်ဖိန့ၣ်အိၣ်လၢတၢ်ဒဲးဘးလီၤ. အဝဲပကစၢ်သးဘိယ့ၣ်ၡူးခရံာ် ဃ့ကညးတၢ်, ဒီးအဝဲဒၣ်မၤပူၤ, တမ့ၢ်မၤပူၤပှၤထဲလၢပတၢ်ဒဲးဘး, မၤပူၤဟီၣ်ခိၣ် ဒီတဘ့ၣ်ညါလၢတၢ်ဒဲး, အဝဲဒ်သိးဟီၣ်ခိၣ် ကန့ၢ်က့ၤတၢ်အိၣ်မူနီၢ်နီၢ်နီၤ, သ့ၣ်ညါ ပာ်ပူၤမူအိၣ်မူနီၢ်, နမ့ၢ်သ့ၣ်ညါက့ၤတၢ်ဝဲန့ၣ်န့ၣ် နကအိၣ်မူလၢပာ်ပူၤဒီးနကအိၣ်မူနီၢ်နီၢ်န့ၣ်လီၤ. Real life နကအိၣ်မူက့ၤတၢ်အိၣ်မူနီၢ်နီၢ်, တမ့ၢ်တၢ်အိၣ်မူလၢနပာ်မၤနသးဘၣ်, တမ့ၢ်တၢ်အိၣ်မူလၢ အခီပညီန့ၣ် နဒိတၢ်ဂီၤမူ န act တၢ်ဘၣ်. မ့မ့ၢ်တခီန့ၣ် နကအိၣ်မူတၢ်အိၣ်မူနီၢ်နီၢ်, ဒဲးဘး ခရံာ်, ကစၢ်သးဘိယ့ၣ်ၡူးခရံာ် ဃ့ကညးတၢ် မၤပူၤတၢ် ဟီၣ်ခိၣ်ဒီတဘ့ၣ်, ဒီးပမ့ၢ်သ့ၣ်ညါက့ၤ တၢ်ဝဲန့ၣ်ဒီး အဝဲပကအိၣ်မူလၢပာ်ပူၤ, ဒီးအိၣ်မူဝဲဒၣ်နီၢ်နီၢ်အံၤန့ၣ်လီၤ. တၢ်ဒိးန့ၢ်ဘၣ် တၢ်အိၣ်မူနီၢ်နီၢ်အံၤန့ၣ်လီၤ. အဝဲအဆၢဖိ 1 ပတုၤလၢ 6 အံၤန့ၣ်လီၤ. ယဖိဆံးသ့ၣ်ဧၢ, တၢ်တဖၣ်အံၤယကွဲးန့ၢ်သု တၢ်လၢတၢ်ကွဲးဆၢန့ၣ်န့ၣ် အဝဲအဂံၢ်အဘါဆူၣ်ဂၤဒ်လီၤ. အဂံၢ်အဘါဆူၣ် အခီပညီ လဲလိာ်က့ၤနတၢ်အိၣ်မူ ခဲလၢာ်ခဲဆ့သ့လီၤ. လၢညါခီ ယဒိးစဲးထီၣ် 10 စဲးလၢခိ ယဆိကမိၣ်ယကထူစံာ်လီၤ. ဘၣ်ဆၣ်က့ ဖဲန့ၣ်အခါန့ၣ် ယဖးဘၣ်လံာ်တဘ့ၣ်လၢ Dale Carnegie ကွဲးဝဲဒၣ်, ဝဲယကွဲးက့ၤလၢပှၤကညီကျိာ်ဝံၤ How to Stop Worry and Start Living ဒီးလံာ်ဝဲန့ၣ်န့ၣ် လဲလိာ်က့ၤယတၢ်အိၣ်မူလီၤ. ဒီးယဟဲက့ၤလီၤက့ၤလံာ်စီဆှံကၠိ, ဒီးယမၤက့ၤကစၢ်ယွၤအတၢ်ဖံးတၢ်မၤန့ၣ်လီၤ. အဃိသတးန့ၣ် ယကွဲးန့ၢ်သု အခီပညီန့ၣ် ပလဲၤမၤတၢ်လၢထံအါကီၢ်အါ ပအိၣ်လီၤဖးဒီးပဟံၣ်ဖိဃီဖိ, ဖဲန့ၣ်ခံဂၤဆၢထၢၣ်န့ၣ် မိၢ်ခုၣ်မံကွဲးန့ၢ်ဝဲလံာ် နဖးတဘျီဝံၤတဘျီ တဘျီဝံၤတဘျီန့ၣ် တၢ်ကွဲးဆၢန့ၣ်န့ၣ် မၤဆူၣ်ထီၣ်နသး, မၤဆူၣ်ထီၣ်နသး ဟ့ၣ်က့ၤနၤတၢ်ဂံၢ်တၢ်ဘါ, နဖးတဘျီဃီဒီး မၤသးဒ်သိးဒီး အခီပညီနဟံၣ်ဖိဃီဖိယဲန့ၣ် အိၣ်လၢနကပၤဒ်န့ၣ်စ့ၢ်န့ၣ်လီၤ. အဃိသတးန့ၣ် ယကွဲးန့ၢ်သု ဒ်သိးသုသုတမၤတၢ်ဒဲးဘးတဂ့ၤ. ဒီးပှၤမ့ၢ်မၤတၢ်ဒဲးဘးတဂၤဂၤဒီး ပှၤသကွံာ်ကညးန့ၢ်ပဂီၢ်လၢပၢ်အိၣ်န့ၣ် အိၣ်တဂၤလီၤ. အဃိသတးန့ၣ် ပှၤမ့ၢ်မၤတၢ်ဒဲးဘး အဝဲအံၤန့ၣ် နကဲလီၤက့ၤ ပှၤစူၢ်က့ၤနာ်က့ၤတၢ်လံ တဘၣ်မၤလၢတဂ့ၤ. ဒီးပှၤမ့ၢ်မၤအဃိသတးန့ၣ် ပှၤကကညးတၢ်လၢပဂီၢ်န့ၣ်အိၣ်လီၤ. ဒီးအဝဲန့ၣ်မ့ၢ်ဖးက့ၤလံာ် ရိမ့ၤအဆၢဒိၣ် 8 န့ၣ်န့ၣ် အဝဲဒၣ်န့ၣ် ဃ့ကညးန့ၢ်တၢ်လၢပဂီၢ် အိၣ်တဂၤလီၤ. အဝဲဒၣ်မ့ၢ်တၢ်တီတၢ်လိၤယ့ၣ်ၡူးခရံာ်တဂၤန့ၣ်လီၤ. ဒီးအဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးပဝဲဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီးလီၤ. ဒီးလၢပမၤလိလံာ်လူၤကၣ်ညါပူၤစ့ၢ်ကီးန့ၣ် ပကစၢ်သးဘိယ့ၣ်ၡူးခရံာ် အဝဲလၢထူၣ်စုညါ ပၢ်ဧၢ, တသ့ၣ်ညါအဃိသတးဒီး မၤဘၣ်ဝဲလီၤ. ပျၢ်ကွံာ်အတၢ်ဒဲးဘးတက့ၢ်. ဒီးတၢ်ဘျၣ်လၢထူၣ်စုညါအလိၤဒ်ဒီး အဝဲန့ၣ် personal individual အဝဲအံၤန့ၣ်န့ၣ် personal individual salvation လီၤ. ဘၣ်ဆၣ်ကစၢ်သးဘိယ့ၣ်ၡူးခရံာ်တဲလၢဟီၣ်ခိၣ်ဖိခဲလၢာ် မ့ၢ်စူၢ်က့ၤနာ်က့ၤဒီးအဝဲအတၢ်ဒဲးဘး ကပျၢ်က့ၤခဲလၢာ်ခဲဆ့န့ၣ်လီၤ. အဆၢဖိ 3 န့ၣ် ဒီးပမ့ၢ်တိၢ်န့ၢ်အတၢ်မၤလိာ် ဒီးလၢအဝဲန့ၣ်အဃိ ပသ့ၣ်ညါလၢပသ့ၣ်ညါလံအီၤလီၤ. ပှၤနသ့ၣ်ညါကစၢ်ယ့ၣ်ၡူးခရံာ် နဒိးစံး နဘၣ်တိၢ်န့ၢ်အတၢ်မၤလိာ်, နမ့ၢ်တတိၢ်န့ၢ်အတၢ်မၤလိာ် မၤလိတၢ်မၤ အကလုၢ်ကထါအဃိသတးန့ၣ် အဝဲအံၤန့ၣ်န့ၣ် နတသ့ၣ်ညါဒံးအီၤဘၣ်. ပှၤလၢစံးသ့ၣ်ညါလံအီၤန့ၣ် ဒီးတတိၢ်န့ၢ်ဘၣ်အတၢ်မၤလိာ်န့ၣ် မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. ဒီးလၢအပူၤကွံာ်တဆၢဒီး ပတဲ three lies န့ၣ်လီၤ. ကီၢ်ပှၤလၢစံးလဲၤတၢ်လၢတၢ်ကပီၤအပူၤဒီး သ့ၣ်ညါကစၢ်ယ့ၣ်ၡူးခရံာ် ဒီးလဲၤတၢ်လၢတၢ်ခံးကျါဒ်န့ၣ်စ့ၢ်လီၤ. အဝဲစ့န့ၣ် ပှၤလၢ အစံးယသ့ၣ်ညါလံအီၤ ဒီးတတိၢ်န့ၢ်ဘၣ်တၢ်မၤလိာ်န့ၣ် မ့ၢ်ပှၤလၢအကတိၤတၢ်ကဘျံးကဘျၣ်ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. မ့မ့ၢ်ဖဲဒၣ်ပှၤလၢအတိၢ်န့ၢ်အကလုၢ်ကထါန့ၣ် ယွၤအတၢ်ကွံလၢထီၣ်လၢအပူၤနီၢ်နီၢ်လီၤ. အဝဲအံၤန့ၣ် ပမၤလိကစၢ်ယွၤအကလုၢ်ကထါ ဒ်သိးဒီးပကတိၢ်န့ၢ်ကစၢ်ယွၤအကလုၢ်ကထါ ပကအိၣ်မူထွဲကစၢ်ယွၤအတၢ် ပကအိၣ်မူ ယွၤအတၢ်အဲၣ်တၢ်ကွံပူၤနီၢ်နီၢ် real life ယွၤအတၢ်အဲၣ်တၢ်ကွံပူၤ လၢထီၣ်ပှဲၤထီၣ်လၢပပူၤနီၢ်နီၢ်လီၤ. ယွၤအတၢ်အဲၣ်တၢ်ကွံလၢထီၣ်ပှဲၤထီၣ်လၢအပူၤနီၢ်နီၢ်လီၤ. နီၢ်နီၢ်လီၤ. လၢအဝဲန့ၣ်အဃိ ပသ့ၣ်ညါလၢပအိၣ်လၢအပူၤလီၤ. ပှၤလၢအစံးယအိၣ်ဆိးလၢအပူၤန့ၣ် ပှၤယအိၣ်ဆိးလၢအပူၤန့ၣ်ဒီး အဝဲဒၣ်လဲၤတၢ်အသိး ကစၢ်ဒၣ်ဝဲဂ့ၤလဲၤစ့ၢ်ကီး တၢ်ဒ်န့ၣ်အသိးလီၤ. အဃိသတး နမ့ၢ်အိၣ်လၢကစၢ်ယွၤအပူၤဒီး ကစၢ်သးဝဲလဲၤတၢ်ဒ်ပကစၢ်သးဘိယ့ၣ်ၡူးခရံာ်လဲၤတၢ်အသိး အဝဲန့ၣ်မ့ၢ်တၢ်အိၣ်မူနီၢ်နီၢ်လီၤ. Integrated person အဝဲပတဲလၢ integrity လီၤ. ဒ်နတဲတၢ်အသိးန့ၣ်မၤ, ဒ်နမၤအသိးန့ၣ်ဒီး အခီပညီတဲအီၤ, အိၣ်မူအီၤ, အဝဲန့ၣ် အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်မၤလိသီကပီၤနီၢ်, တၢ်မၤလိအသီတထံၣ်လၢယဟ့ၣ်သုန့ၣ် ကစၢ်သးဘိယ့ၣ်ၡူးခရံာ် ဒ့ကွံာ်တၢ်ခံး တၢ်မဲာ်ဘျီၣ်, မ့ၢ်တၢ်ကပီၤနီၢ်နီၢ်, အဝဲတၢ်ခံးယဲန့ၣ် ကဒ့ကွံာ် ဒီးတၢ်မဲာ်ဘျီၣ် ပှၤလၢအတထံၣ်တၢ်ယဲန့ၣ် တအိၣ်ဘၣ်လၢၤဘၣ်အံၤန့ၣ်လီၤ. ဒ့ကွံာ်တၢ်ခံး တၢ်မဲာ်ဘျီၣ်အံၤန့ၣ်လီၤ. တၢ်မၤလိသီကပီၤနီၢ် ဒ့ကွံာ်တၢ်ခံး တၢ်မဲာ်ဘျီၣ်အံၤန့ၣ်လီၤ. အဝဲအံၤန့ၣ် တၢ်ခံးမ့ၢ်တဒ့ကွံာ်အဃိသတးန့ၣ် ပအိၣ်မူဒၣ်လၢဒၣ် တၢ်တထံၣ်တၢ် တၢ်မဲာ်တထံၣ်တၢ်အပူၤန့ၣ်လီၤ. အဆၢဖိ 7 ပလၢ 11 လီၤ. ပှၤသးဘိသ့ၣ်ဧၢ, ယကွဲးန့ၢ်သု လၢတၢ်မၤလိာ်အသီတမ့ၢ်ဘၣ်, မ့ၢ်တၢ်မၤလိာ်အလီၢ်လံၤလၢအအိၣ်ဒီးသုလၢပျၢၤလံၤလံၤလီၤ. တၢ်မၤလိာ်အလီၢ်လံၤန့ၣ် မ့ၢ်တၢ်အကလုၢ်ကထါလၢသုနၢ်ဟူလၢပျၢၤလံၤလံၤလီၤ. မၤကဒီးတစု, ယကွဲးန့ၢ်သုလၢတၢ်မၤလိာ်အသီ, အဃိသတးန့ၣ် တၢ်မၤလိာ်ယဲန့ၣ်လၢပျၢၤ အိၣ်ပာ်စၢၤလၢအတၢ်ဒၣ်ဝဲ, အတၢ်ဒၣ်ဝဲ တၢ်မၤလိာ်လၢပျၢၤန့ၣ် အခီပညီန့ၣ်န့ၣ် အဝဲအံၤန့ၣ်န့ၣ် နကဘၣ်လုၢ်ထီၣ်ပာ်ထီၣ်တၢ်ဒ်သိးနတၢ်ဒဲးတူၢ်တၢ်ဒဲးဘးကဘၣ်တၢ်ပျၢ်အီၤ, နဘၣ်လုၢ်ထီၣ်သိဖိအသွံၣ်ဒီး မနုၤမတၤယဲန့ၣ်နီၤ, တၢ်အီၣ်တၢ်အီမနုၤမတၤ အဝဲန့ၣ် တၢ်မၤလိာ်အလီၢ်လံၤအိၣ်နီၤ. အဃိသတးန့ၣ် အခဲအံၤန့ၣ် ယကွဲးန့ၢ်သုလၢတၢ်မၤလိာ်အသီ လၢမ့ၢ်တၢ်မ့ၢ်တီလၢအဝဲဒၣ်အပူၤ ဒီးလၢသုပူၤလီၤ. အဂ့ၢ်ဒ်အံၤ, တၢ်ခံးန့ၣ်ဒ့ကွံာ်, ဒီးတၢ်ကပီၤနီၢ်နီၢ်ကပီၤထီၣ်ခဲကနံၣ်အံၤလီၤ. ပှၤလၢအစံးသးအိၣ်လၢတၢ်ကပီၤအပူၤဒီးသးဟ့အဒီပုၢ်ဝဲၢ်န့ၣ်, တၢ်လၢညါခီန့ၣ်အီၤန့ၣ် လၢတၢ်မၤလိာ်အလီၢ်လံၤအီၤန့ၣ်န့ၣ် do and don'ts နီၤ, မုၢ်အိၣ်ဘှံးနံၤ နတဘၣ်မၤမနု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 ၤ အဝဲအံၤန့ၣ် လၢနတၢ်ဘၣ်ထွဲဒီးမုၢ်နံၤမုၢ်သီသ့ၣ်တဖၣ်, လၢနတၢ်ဘၣ်ထွဲဒီးလုၢ်လၢ်ထူသနူသ့ၣ်တဖၣ်, တၢ်လုၢ်တၢ်ပာ်အခဲအံၤန့ၣ်န့ၣ်ဒီး တၢ်မၤလိာ်အသီန့ၣ်န့ၣ် နတၢ်ဘၣ်ထွဲဒီးကစၢ်ယွၤ, ဒီးနတၢ်ဘၣ်ထွဲဒီးပှၤလၢနခိၣ်နဃၢၤန့ၣ်လီၤ. ယကွဲးန့ၢ်သုလၢတၢ်မၤလိာ်အသီလၢ အမ့ၢ်တၢ်အမ့ၢ်အတီလၢအဝဲဒၣ်အပူၤ, လၢကစၢ်ယွၤအတၢ်မ့ၢ်တၢ်တီအပူၤ, လၢညါခီန့ၣ်န့ၣ် အဝဲန့ၣ် center န့ၣ်အိၣ်ဒၣ်တၢ်လုၢ်ဟံၣ်လီၤ. အခဲအံၤန့ၣ် တၢ်လၢ center န့ၣ် အိၣ်ဒၣ်ကစၢ်သးဘိယ့ၣ်ၡူးခရံာ်လီၤ. တဘၣ်လဲၤဆူကစၢ်ယ့ၣ်ၡူးခရံာ်အအိၣ်, ကစၢ်ယ့ၣ်ၡူးခရံာ်အံၤန့ၣ်န့ၣ် အဝဲဒၣ် from the center to the periphery န့ၣ် အဝဲဆူဟီၣ်ခိၣ်ဒီတဘ့ၣ်ညါန့ၣ် အဝဲလဲၤတၢ် လၢညါခီန့ၣ်န့ၣ် တၢ်သိၣ်တၢ်သီ တၢ်မၤလိာ် တၢ်စီတၢ်ဆှံ တၢ်ဂ့ၤတၢ်ဝါ ယွၤအကလုၢ်ကထါယဲန့ၣ်န့ၣ် အိၣ်ဒၣ်လၢဒၣ် ယရူၤၡလ့ၣ် လၢတၢ်လုၢ်ဟံၣ် ဒီးပှၤခဲလၢာ်န့ၣ် ဘၣ်လဲၤဝဲဒၣ်ဒ်သိးကဒိကနၣ်ဘၣ်. ခဲအံၤန့ၣ်န့ၣ်ဒီး တၢ်မၤလိာ်အသီန့ၣ်န့ၣ်ဒီး ပကဘၣ်အိၣ်မူလၢဟီၣ်ခိၣ်တဘ့ၣ်အချၢ, ပကဘၣ်လဲၤတၢ်ဆူဟီၣ်ခိၣ်ဒီတဘ့ၣ်ချၢဒီး လၢပှၤလၢအတသ့ၣ်ညါဒံးပကစၢ်သးဘိယ့ၣ်ၡူးခရံာ်အအိၣ်န့ၣ်လီၤ. အဃိသတးတၢ်မၤလိာ်အသီ လၢအမ့ၢ်တၢ်မ့ၢ်တီလၢအဝဲဒၣ်အပူၤ, အဝဲန့ၣ်တမ့ၢ်လၢဝ့ၢ်ယရူၤၡလ့ၣ် တၢ်လုၢ်ဟံၣ်အပူၤလၢၤဘၣ်, လၢပကစၢ်သးဘိယ့ၣ်ၡူးခရံာ်အပူၤဒီးလၢသုပူၤလီၤ. အဂ့ၢ်ဒ်အံၤ, တၢ်ခံးန့ၣ် ဒံကွံာ်ဒီးတၢ်ကပီၤနီၢ်နီၢ်ကပီၤထီၣ်ခဲကနံၣ်အံၤလီၤ. ပှၤလၢအစံးလၢသးအိၣ်လၢတၢ်ကပီၤအပူၤ, သးအိၣ်လၢတၢ်မ့ၢ်တၢ်တီတၢ်နီၢ်နီၢ်အပူၤ, ဒီးသးဟ့ဒီပုၢ်ဝဲၢ်န့ၣ် မ့ၢ်အိၣ်ဒံးလၢတၢ်ခံးအပူၤ တုၤခဲကနံၣ်အံၤလီၤ. ပှၤလၢအအဲၣ်ဒီပုၢ်ဝဲၢ်န့ၣ် မ့ၢ်အိၣ်ဆိးလၢတၢ်ကပီၤအပူၤလီၤ. အဃိသတးန့ၣ် ပကလဲၤတၢ်လၢဟီၣ်ခိၣ်တဘ့ၣ်အချၢ, အခီပညီန့ၣ် horizontal န့ၣ်, လဲၤလၢဟီၣ်ခိၣ်ဒီဘ့ၣ်ညါဒီး စံၣ်တဲၤတဲလီၤတၢ်သးခုကစီၣ် ပကအဲၣ်ပဒီပုၢ်ဝဲၢ်သ့ၣ်တဖၣ်, ပကလဲၤစိာ်န့ၢ်အဝဲသ့ၣ်တဖၣ်လၢ တၢ်သးခုကစီၣ်ဒ်န့ၣ်စ့ၢ်န့ၣ်, ပတၢ်သးဟ့တအိၣ်ဘၣ်, တၢ်တံာ်မုၢ်တံာ်တာ် တၢ်ကီတၢ်ခဲတအိၣ်ဘၣ်ဒ်န့ၣ်စ့ၢ်န့ၣ်, ဒီးအဃိသတးန့ၣ် ပှၤလၢအအဲၣ်ဒီပုၢ်ဝဲၢ် ဒီးမ့ၢ်အိၣ်ဆိးလၢတၢ်ကပီၤအပူၤ, ဒီးတၢ်လီၤကမၣ်အလီၢ်တအိၣ်ဘၣ်လၢအပူၤဘၣ်. အဃိသတး နမ့ၢ်လဲၤ နမ့ၢ်စိာ်တၢ်သးခုကစီၣ် ပာ်ဖျါယွၤအတၢ်အဲၣ်တၢ်ကွံ ယွၤအတၢ်ပျၢ်တၢ်ဒဲးဘး, ဒီးတၢ်ပီၢ်ယၢ်လီၤက့ၤသး တၢ်ဟဲက့ၤဆူကစၢ်ယ့ၣ်ၡူးခရံာ်အအိၣ်, ဒီးတၢ်ဒိးန့ၢ်ဘၣ်သူၣ်သီသးသီန့ၣ် အဝဲန့ၣ်စ့ၢ်တၢ်လီၤမၢ်လၢအပူၤအလီၢ်တအိၣ်ဘၣ်. မ့မ့ၢ်ပှၤလၢအသးဟ့ဒီပုၢ်ဝဲၢ်န့ၣ် မ့ၢ်အိၣ်လၢတၢ်ခံးအပူၤလီၤ. အခီပညီန့ၣ် ပမ့ၢ်တစိာ်ဒံးတၢ်သးခုကစီၣ် မၤဒံးတၢ်သးခုကစီၣ်ဒီးလဲၤဒံး ပကစၢ်သးဘိယ့ၣ်ၡူးခရံာ်အံၤန့ၣ် အဝဲန့ၣ်န့ၣ် မ့ၢ်ပအိၣ်ဒံးဒၣ်လၢဒၣ်တၢ်ထီဒါပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. လဲၤတၢ်လၢတၢ်ခံးအပူၤဒီးမ့ၢ်လဲၤဆူလဲၣ်ဆူလဲၣ်တသ့ၣ်ညါဘၣ်ဝဲဘၣ်အဂ့ၢ်ဒ်အံၤ, တၢ်ခံးန့ၣ် မၤဘျီၣ်အမဲာ်လီၤ. ကွၢ်နမ့ၢ်တလဲၤဒံးတၢ် လၢကစၢ်ယွၤအတၢ်သးခုကစီၣ်အပူၤ, ကစၢ်ယွၤအတၢ်မ့ၢ်တၢ်တီ တၢ်အိၣ်မူလၢကကဲထီၣ်က့ၤ တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢပှၤလၢနခိၣ်နဃၢၤအဂီၢ်အဃိသတးန့ၣ် နအိၣ်ဒံးဒၣ်လၢတၢ်ခံးအပူၤ ဒီးနအိၣ်ဒံးဒၣ်လၢ အခီပညီတၢ်မဲာ်တထံၣ်တၢ် တၢ်မဲာ်ဘျီၣ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤ မၤနၢၤဟီၣ်ခိၣ်တဂၤလံ. အဝဲန့ၣ် ပှၤလၢအိၣ်လၢဟီၣ်ခိၣ်ချၢ လၢပှၤအဆူၣ်ကတၢၢ်န့ၣ် နမၤနၢၤလံအီၤလံဒီး ပှၤလၢအိၣ်လၢ သုမၤနၢၤတၢ်အၢတဂၤလီၤ. သုမၤနၢၤလံ. အခီပညီဟီၣ်ခိၣ်အတၢ်အၢတဂၤန့ၣ် အိၣ်ဒၣ်မုၣ်ကီၤလံၢ်လီၤ. အဃိသတးန့ၣ် အဝဲတဲဒၣ် ပမၤထါဒီးပစဲ မၤနၢၤဟီၣ်ခိၣ် ပှၤအၢတဂၤလံလီၤ. တအဲၣ်ဟီၣ်ခိၣ်တၢ်သးကွံ, အခီပညီတဘၣ်အဲၣ်ဟီၣ်ခိၣ်အတၢ်သူၣ်လီသးကွံ တၢ်ဖံးတၢ်ညၣ်ဒီး အခီပညီတၢ်ဆၢဒိးန့ၢ်ဘၣ်သ့ၣ်တဖၣ်ဘၣ်အံၤန့ၣ်လီၤ. အခီပညီ နအိၣ်မူလၢဟီၣ်ခိၣ်ချၢ ဒီးနတအဲၣ်ဒိးတၢ်သ့ၣ်တဖၣ်ဒုဒီး အဝဲန့ၣ်တညီ, ဘၣ်ဆၣ်န focus န့ၣ် မ့တမ့ၢ်လၢဟီၣ်ခိၣ်အဃိသတးန့ၣ်ဒီး ဟီၣ်ခိၣ်တၢ်ယဲနပာ်တ့ၢ်အီၤညီ, န focus န့ၣ် မ့မ့ၢ်လၢမူခိၣ် မ့မ့ၢ်ဒၣ်လၢကစၢ်ယွၤ အိၣ်တၢ်ဆိးတၢ် ကရ့ဒီးကစၢ်ယွၤ ပာ်ဂံၢ်ပာ်ဘါလၢကစၢ်ယွၤန့ၣ် တၢ်လၢဟီၣ်ခိၣ်ဆၢန့ၣ်န့ၣ် အဝဲန့ၣ် နပာ်တ့ၢ်အီၤညီ, ဒ်န့ၣ်စ့ၢ်ကီးန့ၣ်အိၣ်န့ၣ်လီၤ. အဝဲအံၤန့ၣ်န့ၣ် မၤနၢၤဟီၣ်ခိၣ်တဂၤလံ, တအဲၣ်ဟီၣ်ခိၣ်တၢ်သးကွံ, ပှၤလၢအိၣ်လၢဟီၣ်ခိၣ်တဂၤ အဝဲကဟ့ၣ်နၤ အဝဲကဟ့ၣ်နၤတၢ်သးကွံ, ဟီၣ်ခိၣ်အတၢ်သးကွံ တၢ်ဖံးတၢ်ညၣ်အတၢ်သးကွံ တၢ်ထူးတၢ်တီၤ, အဝဲဆၢ နမ့ၢ်မၤနၢၤပှၤဝဲ ပှၤန့ၣ်မ့ၢ်တဟ့ၣ်နၤတၢ်သးကွံန့ၣ်န့ၣ် အဝဲအံၤန့ၣ်န့ၣ် နမၤနၢၤဟီၣ်ခိၣ်န့ၣ်လီၤ. အဝဲအဆၢဖိ 12 ပလၢ 17 လီၤ. ဖိဆံးသ့ၣ်ဧၢ, ယကွဲးန့ၢ်သုလီၤ. အဝဲကတိၤတၢ်လၢယဖိဆံး, ဖိဆံး ယပှၤသးဘိ အဝဲဆၢန့ၣ်န့ၣ် ပှၤတနီၤနီၤတဲဒၣ်လၢ commentary တနီၤတဲဒၣ်လၢ တၢ်ဝဲစီၤယိၤဟၣ်ကွဲးတၢ်လၢ အခီသးအနံၣ်အလါ အတၢ်လီၤဆီလိာ်သကိးအသးန့ၣ်လီၤ. ဒီးပှၤတနီၤနီၤထုးထီၣ်အခီပညီလၢ အဘျၢတၢ်စီၤယိၤဟၣ် အဝဲကွဲးတၢ်အံၤ ဒ်အမ့ၢ်သူၣ်ဂ့ၢ်သးကျိၤ အတၢ်အိၣ်အသး အတၢ်သိၣ်က့ၤသီက့ၤအပတီၢ်အသိး ပှၤလၢအ mature သ့ၣ်တဖၣ် ဒ်န့ၣ်စ့ၢ်ကီးန့ၣ်လီၤ. အသိးအံၤန့ၣ်လီၤ. ကဲ အဝဲအံၤန့ၣ် ယဖိစံးတ့ၢ် ယကွဲးသုအဂ့ၢ်ဒ်အံၤ တၢ်ပျၢ်သုတၢ်ဒဲးဘးလၢအမံၤအဃိလီၤ. ပၢ်သ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, သုသ့ၣ်ညါလံပှၤလၢအအိၣ်လၢထံးလၢသီလီၤ. ဖိခွါသ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, သုမၤနၢၤလံတၢ်အၢတဂၤလီၤ. အဃိသတးန့ၣ်န့ၣ်ဒီး တၢ်အိၣ်မူတုၤနပိာ်ပကစၢ်သးဘိယ့ၣ်ၡူးခရံာ်အခံန့ၣ်န့ၣ် မ့ၢ်နတၢ်မၤနၢၤကွံာ်တၢ်အၢတဂၤလၢအမ့ၢ်ဝဲဒၣ် ပှၤလၢအထီဒါပကစၢ်သးဘိယ့ၣ်ၡူး. ဖိသၣ်သ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, သုသ့ၣ်ညါလံပၢ်လီၤ. ပၢ်သ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, အဂ့ၢ်ဒ်အံၤ, သုသ့ၣ်ညါလံပှၤလၢအအိၣ်လၢထံးလၢသီတဂၤလီၤ. ဖိခွါသ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, သုဂံၢ်ဆူၣ်ဘါဆူၣ်, ဒီးယွၤအကလုၢ်ကထါအိၣ်ဝဲဆိးဝဲလၢသုပူၤ, ဒီးသုမၤနၢၤလံတၢ်အၢတဂၤလံလီၤ. အဃိသတးန့ၣ်န့ၣ်ဒီး ကစၢ်ယွၤအကလုၢ်ကထါမ့ၢ်အိၣ်လၢနပူၤန့ၣ် အဝဲနမၤနၢၤတၢ်အၢလီၤ. အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ, အဝဲအံၤန့ၣ်န့ၣ် တၢ်သူၣ်လီသးကွံန့ၣ်လီၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဒီးပၢ်အတၢ်အဲၣ်တအိၣ်လၢပူၤဘၣ်. အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ ပဖံးပညၣ်အသးကွံတၢ်န့ၣ်လီၤ. အဝဲ sexual desire န့ၣ် ပမ့ၢ်အတၢ်သးကွံတၢ် အခီပညီန့ၣ် outward တၢ်လၢနထံၣ်အီၤလၢနမဲာ်အတၢ်အိၣ်ဖျါအတၢ်သးကွံတၢ် ဒီးအံၤတဃၣ်အတၢ်ပာ်သးကဖၢလၢ နသးကွံတၢ် ဒီးနပာ်ဖှိၣ်တၢ် နပာ်နသးကဖၢလၢတၢ်န့ၣ် ပှၤထူးပှၤတီၤဒီးအဝဲတဲမလဲၣ် သးကဘှီလီၤ မၤလီၤပှီၢ်သး ဘုဖီသ့ၣ်အီၤ သးကသူၣ်ထီၣ်ဒီးသးတဲသးသးလၢမလဲၣ် ယသးဧၢ အီၣ်ဒီးမံတက့ၢ်. အခီပညီ အိၣ်မုာ်ဆိးပၢၤ အဝဲဆဲန့ၣ် တၢ်ပာ်သးကဖၢလၢဆဲန့ၣ်လီၤ. တဘၣ်ဃးဘၣ်ဒီးပၢ်ဘၣ်, မ့ၢ်ဘၣ်ဃးဒီးဟီၣ်ခိၣ်လီၤ. ဒီးဟီၣ်ခိၣ်ဒီး ဟီၣ်ခိၣ်, ဒီးဟီၣ်ခိၣ်, ဒီးဟီၣ်ခိၣ်အတၢ်သးကွံန့ၣ် ဒံကူၣ်ဝဲ, မ့မ့ၢ်ပှၤမၤဖဲယွၤအသးန့ၣ် ကအိၣ်ကဆိးလၢအပူၤ လီၤထူလီၤယိာ်လီၤ. အဃိသတးန့ၣ်န့ၣ်ဒီး တၢ်အိၣ်မူန့ၣ်န့ၣ် နီၢ်နီၢ်န့ၣ် အိၣ်ဒၣ်အိၣ်မူရ့ဒီးကစၢ်ယွၤ, သန့ၤသးလၢကစၢ်ယွၤ, ပာ်ဒိၣ်ကစၢ်ယွၤ, ဒီးအဝဲအံၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တတီတလိၤဆဲန့ၣ် တၢ်မၤနၢၤအီၤဒီးအဝဲအံၤဆဲန့ၣ် ကအိၣ်ဆိးလီၤထူလီၤယိာ်အံၤန့ၣ်လီၤ. အဝဲတၢ်မၤလိ ခံမံၤတမံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ပှၤဂ့ၢ်လိာ်ခရံာ်ကဘျံးဘျၣ်, အဝဲ Antichrist လီၤ. ပှၤလၢအဂ့ၢ်လိာ်ခရံာ်ကဘျံးဘျၣ်, ပှၤဘၣ်တၢ်ဖှူအိၣ်ဒီးပၢ်, the anointed, အဝဲန့ၣ်ပှၤအိၣ်ဝဲခံဖု, ပှၤလၢအထီဒါပကစၢ်သးဘိယ့ၣ်ၡူးခရံာ် Antichrist, ဒီးပှၤအတဖုန့ၣ် ပှၤလၢအဘၣ်တၢ်ဖှူအီၤ the anointed, ပှၤလၢအဘၣ်တၢ်ဖှူအီၤလၢယွၤအသး, ပှၤလၢအဘၣ်တၢ်ဖှူအီၤလၢယွၤအစိကမီၤ, အဝဲစ့န့ၣ်, အဃိသတး ပှၤလၢအဘၣ်တၢ်ဖှူအီၤန့ၣ် ကအိၣ်ဒီးပၢ်ကစၢ်ယွၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 18 ပတုၤလၢ 25 လီၤ. အဝဲအံၤန့ၣ် ဖိဒံဖိသၣ်သ့ၣ်ဧၢ, မ့ၢ်ဝဲနၣ်ရံၣ်ခံကတၢၢ်ဒီး ဒ်သုနၢ်ဟူလၢပှၤဂ့ၢ်လိာ်ခရံာ်တဂၤကဟဲဝဲအသိးန့ၣ် ခဲကနံၣ်အံၤဒၣ်လဲာ် ပှၤအါဂၤကဲထီၣ်ပှၤဂ့ၢ်လိာ်ခရံာ်လီၤ. အဝဲအံၤန့ၣ် ပတၢ်အိၣ်မူ ပတအိၣ်မူလီၤထူလီၤယိာ်ဘၣ်, ပပာ်အီၤဒ်အမ့ၢ်ပတၢ်အိၣ်မူ, တၢ်ထီဒုၣ်ထီဒါ တၢ်အၢတၢ်သီလၢဘၣ်ကွၢ်ဆၢၣ်မဲာ်အဖီခိၣ်န့ၣ် တဘျီတခီၣ်န့ၣ် ကဲထီၣ်က့ၤတၢ်အိၣ်မူလၢခံကတၢၢ်လၢပဂီၢ် လၢပဘၣ်ထီဒါတၢ်လီၤ. အဃိသတးန့ၣ်န့ၣ်ဒီး နၣ်ရံၣ်ခံကတၢၢ် ဒ်သုနၢ်ဟူလၢပှၤဂ့ၢ်လိာ်ခရံာ်တဂၤကဟဲဝဲအသိးန့ၣ် ခဲကနံၣ်အံၤ ပှၤအါဂၤကဲထီၣ်ပှၤဂ့ၢ်လိာ်ခရံာ်န့ၣ်လီၤ. အခီပညီန့ၣ် တၢ်ထီဒုၣ်ထီဒါဒီး ပကစၢ်သးဘိယ့ၣ်ၡူးခရံာ်လၢမးသဲအဆၢဒိၣ် ဆၢတဲ 24 ဆၢတဲ ပှၤတကလုာ်တၢ် တၢ်ဆူးတၢ်ဆါ ဒီးတၢ်ဒုးတၢ်ယၤ တၢ်ဆါသံသရိာ် တၢ်ဖှီၣ်တၢ်ယာ် ဆၢန့ၣ်ကအိၣ်ထီၣ်ဝဲဒၣ်လီၤ. မၤသးဒ်န့ၣ်ဒီး ပသ့ၣ်ညါလၢအမ့ၢ်နၣ်ရံၣ်လၢခံကတၢၢ်လီၤ. အဝဲသ့ၣ်တဖၣ်န့ၣ် ဟးထီၣ်ကွံာ်လၢပကျါ အခီပညီန့ၣ်န့ၣ်ဒီး လၢပှၤတၢ်မၢဖိအကျါဒီးအိၣ်အီၤလီၤ. အခီပညီန့ၣ် စီၤစကၤရံတဂၤစ့ၢ်ကီးန့ၣ် ဒီးအဝဲအံၤန့ၣ်ဒီး လၢတၢ်အိၣ်ဖှိၣ်လၢပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အသိးအကျါသ့ၣ်တဖၣ်စ့ၢ်ကီးန့ၣ်ဒီး ပှၤလၢအထီဒါက့ၤတၢ်သ့ၣ်တဖၣ်စ့ၢ်ကီးအိၣ်ဝဲလီၤ. အဝဲသ့ၣ်တဖၣ်န့ၣ် ဟးထီၣ်ကွံာ်လၢပကျါ ဘၣ်ဆၣ်ဒီးတဘၣ်ဃးဘၣ်ဒီးပှၤဘၣ်. မ့ၢ်ပှၤသ့ၣ်တဖၣ်လၢအဟးထီၣ် အတၢ်စူၢ်တၢ်နာ် အဝဲအံၤန့ၣ် တတုၤထီၣ်ထီၣ်ဘး. အဂ့ၢ်ဒ်အံၤ, မ့ၢ်ဘၣ်ဃးဒီးပှၤဒီးကအိၣ်ကဆိးတ့ၢ်ဒီးပှၤလီၤ. မ့ၢ်ဒ်သိးအကအိၣ်ဖျါထီၣ်လၢအဝဲသ့ၣ်ခဲလၢာ်န့ၣ် တဘၣ်ဃးဘၣ်ဒီးပှၤဘၣ်လီၤ. ဒီးသုဝဲသ့ၣ်အံၤ သုအိၣ်ဒီးတၢ်ဖှူ အခီပညီန့ၣ်န့ၣ် ပှၤလၢအစူၢ်က့ၤနာ်က့ၤ ကစၢ်သးဘိယ့ၣ်ၡူးခရံာ်နီၢ်နီၢ်, ဒီးပှၤလၢအတလဲၤလၢတၢ်သိၣ်ကမၣ်သီကမၣ်, ဒီးဟးထီၣ်ကွံာ်ဆူ တၢ်သိၣ်ကမၣ်သီကမၣ်အပူၤ, ပှၤလၢအအိၣ်လၢနီၢ်နီၢ် ဒီးတၢ်စူၢ်တၢ်နာ်နီၢ်နီၢ်, ပှၤလၢအအိၣ်ဒီးတၢ်ဖှူလၢပှၤစီဆှံတဂၤအစုပူၤ, အဝဲန့ၣ်တၢ်ဖှူပကစၢ်သးဘိယ့ၣ်ၡူးခရံာ်, အဝဲဒၣ်လဲၤလၢ ဘူၣ်ဘျီၣ်ပူၤဒီးတဲဝဲဒၣ် ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ ဖှူယၤ, တၢ်လၢကစၢ်ယွၤန့ၣ်အိၣ်ဒီးအတၢ်ဖှူ လၢပဝဲတဂၤဘၣ်တဂၤလၢအစူၢ်က့ၤနာ်က့ၤတၢ်အဂီၢ်လီၤ. အဝဲအံၤန့ၣ်န့ၣ် တၢ်ဖှူလၢပှၤစီဆှံတဂၤအစုပူၤ ဒ်သုသ့ၣ်ညါတၢ်ခဲလၢာ်လီၤ. သုတသ့ၣ်ညါဘၣ်တၢ်မ့ၢ်တၢ်တီအဃိဒီး ယကွဲးန့ၢ်သုတမ့ၢ်ဘၣ်, မ့ၢ်သုသ့ၣ်ညါအီၤအဃိ, ဒီးမ့ၢ်သုသ့ၣ်ညါလၢတၢ်ကတိၤကဘျံးကဘျၣ်တဘၣ်ဃးဘၣ်ဒီးတၢ်မ့ၢ်တၢ်တီနီတမံၤဘၣ်အဃိန့ၣ်လီၤ. အဃိသတး သုတသ့ၣ်ညါတမ့ၢ်ဘၣ်, သုသ့ၣ်ညါ, ဒီးခဲအံၤယကွဲးန့ၢ်သု မၤလီၤတံၢ်က့ၤတၢ်သ့ၣ်တဖၣ်အံၤန့ၣ်လီၤ. မ့တမ့ၢ်ဘၣ်လၢပှၤလၢအသမၢဝဲလၢယ့ၣ်ၡူးမ့ၢ်ခရံာ်ဒီး ယ့ၣ်ၡူးမ့ၢ်ၡံယၤ, ပှၤတနီၤသမၢ သမၢဝဲဒၣ်ကစၢ်ယ့ၣ်ၡူးခရံာ်န့ၣ် တမ့ၢ်ပှၤအုၣ်က့ၤခီၣ်က့ၤတၢ်ဘၣ်. မ့ၢ်မတၤကတိၤကဘျံးကဘျၣ်တၢ်တဂၤလဲၣ်, ပှၤမ့ၢ်သမၢဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် တမ့ၢ်ပှၤအုၣ်က့ၤခီၣ်က့ၤတၢ်န့ၣ် အဝဲမ့ၢ်ပှၤလၢကတိၤကဘျံးကဘျၣ်တၢ်လီၤ. အဝဲဒၣ်မ့ၢ်ပှၤလၢအဂ့ၢ်လိာ်ချံ ပှၤလၢအသမၢပၢ်ဒီးဖိခွါန့ၣ်လီၤ. ပှၤလၢအသမၢဖိခွါန့ၣ် တအိၣ်ဘၣ်ဒီးပၢ်နီတဂၤဘၣ်. မ့မ့ၢ်ပှၤလၢအအၢၣ်လီၤအီလီၤအဖိခွါန့ၣ် အိၣ်စ့ၢ်ကီးဒီးပၢ်လီၤ. အဃိသတးန့ၣ်ဒီး ပၢ်ဖိသးစီဆှံန့ၣ် မ့ၢ်ဒၣ်တၢ်တမံၤဃီ တဂၤဃီအဃိသတးန့ၣ်ဒီး နသမၢအီၤတသ့ဘၣ်န့ၣ်လီၤ. အဆၢဖိ 17 မၤသးဒ်န့ၣ်ဒီး သုဝဲသ့ၣ်အံၤ တၢ်လၢသုနၢ်ဟူလၢလၢထံလၢသီန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. တၢ်လၢသုနၢ်ဟူလၢထံလၢသီန့ၣ် မ့ၢ်အိၣ်မ့ၢ်ဆိးလၢသုပူၤဒီး သုကအိၣ်ကဆိးဒီး သုကဆိးလၢဖိခွါအပူၤဒီးလၢပၢ်အပူၤလီၤ. ဒီးအံၤမ့ၢ်တၢ်စံးပာ် လၢအကစၢ်ဒၣ်ဝဲစံးပာ် ပှၤန့ၣ် တၢ်မူအထူအယိာ်လီၤ. အဃိသတးန့ၣ်ဒီး တၢ်လၢအအိၣ်လၢထံလၢသီလၢကစၢ်ယွၤစံးပာ်ဝဲဆဲန့ၣ် အဝဲန့ၣ် မ့ၢ်တၢ်မူအထူအယိာ်လီၤ. တဘၣ်မၤလီၤဖးနသးဒီးတၢ်ဝဲန့ၣ်တဂ့ၤ. တဘၣ်ကဲထီၣ်ပှၤလၢအထီဒါပကစၢ်သးဘိယ့ၣ်ၡူးခရံာ်ဟးထီၣ်ကွံာ် လၢပှၤစူၢ်က့ၤနာ်က့ၤတၢ်နီၢ်နီၢ်သ့ၣ်တဖၣ်အပူၤတဂ့ၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ် တၢ်ဖှူဒိးန့ၢ်သိၣ်က့ၤသု အဃိသတးန့ၣ်န့ၣ်ဒီး အဝဲအံၤန့ၣ် တၢ်ဖှူလၢပှၤဖှူပှၤအံၤန့ၣ် မ့ၢ်ပဒိးန့ၢ်ယၤ ပကဘၣ်ဒိးန့ၢ် သိၣ်က့ၤသု အိၣ်ဖျါမဲာ်ညါ အိၣ်ဖျဲၣ်ခူ အဝဲန့ၣ်ကအိၣ်ဖျါထီၣ်လၢသုမဲာ်ညါ, ဒီးအဝဲန့ၣ်သုကအိၣ်ဖျဲၣ်ထီၣ်က့ၤ, ဒီးသုကအိၣ်ဒီးသုသူၣ်ခူတလံာ်သးခူတလံာ်အံၤန့ၣ်လီၤ. တၢ်ဖှူဒိးန့ၢ်သိၣ်က့ၤသု, ဒီးအိၣ်ဖျါမဲာ်ညါ, အိၣ်ဖျဲၣ်ခူ, အိၣ်ဖျဲၣ်ထီၣ်, အိၣ်ဒီးတၢ်သူၣ်ခူတလံာ်တၢ်သးခူတလံာ်အံၤန့ၣ်လီၤ. အဝဲအဆၢဖိ 26 ပလၢ 29 လီၤ. တၢ်န့ၣ်တဖၣ်ယကွဲးန့ၢ်သုလၢပှၤလၢအလီသုအဂ့ၢ်အကျိၤလီၤ. အခီပညီအဖီခိၣ်ဝဲန့ၣ်တၢ်လီတၢ်ဝ့ၤအဂ့ၢ်, ဒီးတၢ်ဖှူလၢသုဒိးန့ၢ်လၢအဝဲဒၣ်တဂၤ အိၣ်ဝဲဆိးဝဲလၢသုပူၤ, ဒီးပှၤသူၣ်က့သီက့အလီၢ်တအိၣ်ဘၣ်ဝဲဘၣ်. အခီပညီ သုဒိးန့ၢ်ဘၣ်တၢ်ဖှူအဃိသတးန့ၣ်ဒီး တၢ်သိၣ်က့ၤသီက့ၤသုဒၣ်လဲာ်အလီၢ်တအိၣ်ဘၣ်. မ့မ့ၢ်ဒ်တၢ်ဖှူန့ၣ်သိၣ်က့ၤသု, အခီပညီ တုၤနဒိးန့ၢ်ဘၣ် anointed န့ၣ်ဒီး အဝဲအံၤန့ၣ် တၢ်ဖှူဝဲန့ၣ်ကသိၣ်က့ၤသု လၢတၢ်ခဲလၢာ်အဂ့ၢ်အကျိၤဒီးတၢ်မ့ၢ်တၢ်တီဒီးတၢ်တမ့ၢ်ဘၣ်တၢ်ကဘျံးကဘျၣ်ဘၣ်, ဒီးဒ်အသိၣ်က့ၤသုအသိးန့ၣ် အိၣ်သုဝဲဆိးသုဝဲလၢအပူၤတက့ၢ်. Anointed တၢ်လၢနမၤန့ၢ်တၢ်ဖှူဒီးနဒိးန့ၢ်ဘၣ်ယွၤအကလုၢ်ကထါ အတၢ်မ့ၢ်တၢ်တီဝဲန့ၣ် အဝဲကသိၣ်က့ၤနၤ, ဒီးနကဘၣ်အိၣ်ဆိးလၢအပူၤလီၤ. ဒီးခဲကနံၣ်ဖိဆံးသ့ၣ်ဧၢ, တုၤအိၣ်ဖျါထီၣ်ဒီး ဒ်သိးပကပာ်ပသးခူတလ့ၢ်, အဝဲန့ၣ်တၢ်ဖှူ the anointed ဝဲန့ၣ် အခီပညီန့ၣ် ကအိၣ်ဖျါထီၣ်, ပတၢ်မ့ၢ်တၢ်ဝဲန့ၣ်ကအိၣ်ဖျါထီၣ်, အဝဲအံၤန့ၣ် လဲၤသး process တဆီတဆီတဆီန့ၣ်လီၤ. ဒီးပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ်ဒီး ဟဲလီၤအိၣ်ဖျဲၣ်ထီၣ်, ဒီးသး 12 နံၣ် 12 နံၣ်ဒီးလၢ 30 ဘၢၣ်စၢၤယဲန့ၣ် အဝဲယဲန့ၣ် လၢခံဒီးအိၣ်ဖျါထီၣ်, အ process ယဲန့ၣ်အိၣ် လၢကအိၣ်ဖျါထီၣ်, ဒီးခဲကနံၣ်ဖိဆံးသ့ၣ်ဧၢ, တုၤအိၣ်ဖျါထီၣ်ဒီးဒ်သိးပကပာ်ပသးခူတလ့ၢ်, ဒီးသုတမဲာ်ဆှးလၢအမဲာ်ညါဖဲအဝဲအဟဲဝဲန့ၣ်တဂ့ၤဒီး, အိၣ်သုဝဲဆိးသုဝဲလၢအပူၤတက့ၢ်. သုမ့ၢ်သ့ၣ်ညါလၢအဝဲဒၣ်မ့ၢ်တၢ်တီတၢ်လိၤဒီး သုသ့ၣ်ညါလၢကယဲၢ်ပှၤလၢအမၤတၢ်တီတၢ်လိၤတဂၤလၢ်န့ၣ် အိၣ်ဖျဲၣ်ဝဲလၢအီၤလီၤ. အဃိသတးန့ၣ် ပကအိၣ်ဖျဲၣ်လၢယွၤအတၢ်ဖှူ, ယွၤအတၢ်ဃုထၢ, ယွၤအတၢ်မ့ၢ်တၢ်တီအပူၤ, ဒီးတုၤအလိၣ်ထီၣ်အသး, ကဲထီၣ်အသးဒီးကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျါ, လၢကစၢ်သးဘိယ့ၣ်ၡူးခရံာ်အတၢ်ဆိးကါပှၤ အတၢ်သူပှၤအပူၤန့ၣ်ဒီး ပကအိၣ်ဒီးပသူၣ်ခူတလ့ၢ် သးခူတလ့ၢ်လၢပကမၤကစၢ်ယွၤအတၢ်မၤ, ဒီးပကအိၣ်ဖျဲၣ်ထီၣ်လၢယွၤအတၢ်ဖံးတၢ်မၤ, ဒီးတၢ်သးခုကစီၣ်အပူၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ကစၢ်လၢအဆိၣ်ဂ့ၤပှၤလီၤ. နဟ့ၣ်ပှၤတၢ်မၤနၢၤလီၤ. ပမၤနၢၤပှၤအၢတဂၤ, ဒီးပအိၣ်ဒီးယွၤအတၢ်ဖှူ, ပတမ့ၢ်ပှၤလၢအထီဒါပကစၢ်သးဘိယ့ၣ်ၡူးခရံာ်ဘၣ်ဒီး ပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နီၢ်နီၢ်, ဒီးပကအိၣ်မူနီၢ်နီၢ် လၢဘီမုၢ်တၢ်သးခုကစီၣ်အပူၤကသ့ဒၣ်ဝဲ, ဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ ဟံၣ်ဖိဃီဖိ, ဒီးပှၤကလုာ်ပှၤကညီပထံပကီၢ်, ဒီးပှၤကလုာ်အဂုၤအဂၤ ဒီးထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိတၢ်ကီတၢ်ခဲတၢ်နးတၢ်ဖှီၣ်, ဒီးတၢ်ဆူးတၢ်ဆါ, ဒီးတၢ်ဖံးတအိၣ်တၢ်မၤတအိၣ်, ဒီးတၢ်ဃံးတၢ်စ့ၤသ့ၣ်တဖၣ် ကစၢ်ထံၣ်ကစၢ်သ့ၣ်ညါ, ကစၢ်ကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, ပကဒိးန့ၢ်ဘၣ်ယွၤအဘျုး, ယွၤအစိကမီၤ, ယွၤအတၢ်ဆိၣ်ဂ့ၤဆိၣ်ဝါဒီး ပကအိၣ်မူက့ၤ လၢယွၤအလၤကပီၤအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ ခဲက